ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးလၢ Karen Knowledge Talk လၢတနံၤညါအံၤ လါမၤရှး 12 သီ 2022 န့ၣ်လီၤ. ဟဲ update န့ၢ်လိာ်ကဒီးသးဒီပုၢ်ဝဲၢ် ဘၣ်ဃးဒီး မ့သမံမုၣ်တဲမိၢ် အတၢ်ဂ့ၢ်အတၢ်ပိာ်ထွဲန့ၣ်လီၤ. ပှၤအါဂၤဂဲၤလိာ်ဝဲနီၤ လၢ case တခါအံၤန့ၣ် လၢအခီၣ်ထံးလံၤလံၤနီၤ ပသ့ၣ်ညါဝဲဒၣ်လၢတၢ်အံၤန့ၣ်မ့ၢ်ဝဲဒၣ် တၢ်မၤသံအီၤလိၤလိၤန့ၣ် အမျးကယၤအါန့ၢ်ဒံး accident ဒံးနီၤ. အဃိသတးန့ၣ် ခဲခဲအံၤန့ၣ် တဲမိၢ်အမိၢ်န့ၣ် အသးဆီတလဲလံနီၤ. မ့ၢ်ဘၣ်တဲဒီးပှၤကမျၢၢ်ဖိမ့ၢ်ဂ့ၤနီၤ ပှၤခိၣ်ပှၤနၢ်လၢအဘၣ်သးဂဲၤပျုၢ်ဂဲၤဆှးဒီးမၤတၢ်မ့ၢ်တၢ်တီလၢတဲမိၢ်အဂ့ၢ်တခါအံၤန့ၣ် အသးခုထီၣ်က့ၤဝဲနီၤ. ခဲခဲမ့ၢ်တဲန့ၣ် အဝဲသ့ၣ်ပိာ်က့ၤကျဲလၢဘိဃီလီၤ. မ့တမ့ၢ်ဘၣ်န့ၣ် လၢအခီၣ်ထံးခါန့ၣ် အမိၢ်န့ၣ်တမျိုးနီၤ ပှၤအဲၣ်ဒိးမၤစၢၤအဖိအါဒီးတအဲၣ်နီၤ ပှၤတဲတၢ်တမံၤကနၣ်ဝဲတဘၣ်နီၤ. အဝဲမၤဒီး အဝဲ ဒုးကျိၣ်ဒုးစ့တၢ်ဂ့ၢ်တကျါန့ၣ်ဘျီဒီး ပှၤတဲအၢတဲသီ ပှၤတဲနၤအိၣ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ မ့ၢ်တဲလိၤလိၤန့ၣ် တၢ်သးခုအကစၢ်ဒ်တမ့ၢ်ဘၣ် မ့ၢ်တဲန့ၣ် အကိၣ်ညၣ်လီၤတစဲးဖိလၢအမိၢ်တဂၤန့ၣ် ဃၣ်ဂ့ၤကီအသး ခီဖျိလၢအပတဲတ့ၢ်မးလၢဖိ ပှၤသူၣ်က့သးပှၢ်မ့ၢ်ဂ့ၤ ပှၤခိၣ်ပှၤနၢ်မ့ၢ်ဂ့ၤ ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ အတၢ်ပဲာ်ထံနီၤဖးဒီးအတၢ်ကတိၤတၢ်ဒီးအီၤမ့ၢ်နီၤ. ဘျီဒုဒီးအဝဲသးဆီတလဲက့ၤနီၤ ပိာ်က့ၤကျဲတဘိဃီ အဂၤတမံၤန့ၣ် အဝဲန့ၣ်က့ၤထံၣ်လီၤဘၣ်က့ၤဝဲဒၣ်အဖိမုၣ်အတၢ်ဂီၤဖဲလၢ ပှၤဟဲတဘ့ၣ်ဃီဖဲပှၤတဲသကိးဝဲဒၣ်တၢ်ဂီၤလၢအမဲာ်သၣ်တဘ့ၣ်န့ၣ်ဒီး အဘီဘီဒံးသ့ၣ်တဖၣ်န့ၣ်မ့ၢ်ဧါ. အဃိသတးန့ၣ် အဝဲထံၣ်လီၤဝဲတဘျီဃီလၢနတူၢ်ဘၣ်ဝဲနီၤ တူၢ်ဘၣ်ဝဲအသးတမုာ်ဘၣ်ဖဲန့ၣ်ဘျီဒုတဲဝဲ ဘၣ်မနုၤဃိလၢဘၣ်မၤဒံၣ်မၤဒၢၣ်ညါသးဖိတဘၢဘၢအံၤလဲၣ်နီၤ. အတၢ်ကတိၤန့ၣ်ဟဲဖျိးထီၣ်စ့ၢ်ကီးက့န့ၣ် တဘျီညါအံၤန့ၣ် သးတနာ်လၢတၢ်အံၤတမ့ၢ်ဝဲဒၣ် accident အိၣ်ဘၣ်သ့ဟ့ၣ်လၢၤဘၣ်နီၤ တမ့ၢ်ဝဲဒၣ် accident လၢၤဘၣ်. အဃိန့ၣ် ထံၣ်လီၤဝဲဒၣ်အဖိ နၢ်ဟူဝဲပှၤတဲလၢအံၤလၢၤဘၣ်နီၤ အဝဲအီၤဒုဒီးအနာ်အီၣ်ဝဲဒၣ်ပလံးမ့ၢ်နီၤ အနာ်အီၣ်ပလံးဒီးဟ့ၣ်လီၤဝဲလၢပလံးအတၢ်စိတၢ်ကမီၤစုခဲလၢာ် တၢ်ကကျဲၤန့ၢ်အီၤ တၢ်ကမၤန့ၢ်အီၤမနုၤမတၤယါ မၤလဲၤမၤက့ၤလီၤဒီးပှၤ social media ရှဲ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  ပှၤတဲ တၢ်ဂ့ၢ်တၢ်ခူသူၣ်ဖျါထီၣ်တခါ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 ဘျီဒီး အဝဲန့ၣ်က့ၤပှၤတဲတဲအီၤလၢပှၤလဲၤဒုးနဲၣ်ပၠးလၢအဖိမုၣ်အဂီၤ ဘျီထံၣ်လီၤဝဲဘျီတဲဝဲဒၣ်လၢအဝဲဒၣ်အဖိမုၣ်ယါ အဖိမုၣ်န့ၣ် အဂီၤလၢပှၤလဲၤကွဲးမၤကွၢ်အီၤလၢတၢ်ဆါဟံၣ်န့ၣ် တၢ်ဆါဟံၣ်တတဖျၢၣ်လၢအဝဲ တၢ်ဆါဟံၣ်လၢပှၤလဲၤမၤတဖျၢၣ်န့ၣ် အတမ့ၢ်ဝဲဒၣ် private ဘၣ်မ့ၢ်နီၤ တၢ်ဆါဟံၣ်လၢအကဲ ပှၤစံးကွၢ်ဝဲဒၣ်ပှၤသံ body သ့ၣ်တဖၣ်န့ၣ်အလီၢ်န့ၣ်မ့ၢ်နီၤ အဃိသတးန့ၣ် အဝဲဒၣ် လဲၤမၤဝဲဒၣ်လၢ အဝဲဒၣ်ကလဲၤပလံးအတၢ်ဆါဟံၣ် ပဒိၣ်တၢ်ဆါဟံၣ်ကန့ၣ်မ့ၢ်နီၤ အဃိသတးန့ၣ် အဝဲဒၣ် အ case န့ၣ်မၤသးဒ်လဲၣ် ကမ့ၢ်တၢ်ပာ်ခူသူၣ်အီၤတမံၤမံၤဧါ ဘၣ်မနုၤဃိလဲၣ် ဖဲအလဲၤထံၣ်ဝဲဒၣ်အဖိမုၣ်အဂီၤန့ၣ် ဘၣ်မနုၤဃိလဲၣ် ပှၤကွဲးအူလီၤဒီးပှၤဆးတံၢ်အီၤမနုၤမတၤ ပှၤမၤဘၣ်က့ၤအီၤ ကၠီလံခွါတၢ်လီၤတိၢ်လီၤဆီတအိၣ်တဒိၣ်ဘၣ်မ့ၢ် တစဲးတမှဲၤတကအိၣ် နာ်က့ပှၤဒုးနဲၣ်အီၤ တုၤလၢပှၤဒုးနဲၣ်အီၤ ပှၤထံၣ်ဘၣ်ဝဲဒၣ်လၢတၢ်ဂီၤတဘ့ၣ်ဃီလၢ အဝဲဒၣ်ကူၣ်ဖးဖါတံၢ်တဂၤဃီလဲၤထုးထီၣ်တဲတၢ်ဂ့ၢ်ဘၣ်ဃးလၢ တဲမိၢ်အကိာ်ဘိတၢ်စၢအီၤလၢပျံၤအလီၢ်အိၣ် အမဲာ်သၣ်ချံဖျိးထီၣ် အမဲာ်ချံညီ အပူၤလီၢ်ပူၤကျဲ အိၣ်တီၢ်ခိၣ်သၣ်ဃံသ့ၣ်တဖၣ်န့ၣ် မ့ၢ်အုးဒီးအသးနါပှၢ် တၢ်သ့ၣ်တဖၣ်န့ၣ်ခဲလၢာ်န့ၣ် အဝဲထံၣ်ဝဲဘျီဒုန့ၣ် သ့ၣ်ညါဝဲလံတၢ်အံၤန့ၣ် တမ့ၢ်ဝဲဒၣ် accident ဘၣ်နီၤ ဘၣ်မနုၤဃိလၢ အဘၣ်မၤ တၢ်ဂ့ၢ်တခါအံၤန့ၣ် ဘၣ်မနုၤဃိလၢအဘၣ်မၤအၢမၤ ကလဲၤမၤဒိမၤတီၢ်ဝဲဒၣ် သးဖိဘၢဘၢဘၣ်လဲၣ်နီၤ ဘၣ်မနုၤဃိလဲၣ်နီၤ တဲဝဲဒၣ် တၢ်တခါအံၤန့ၣ် လီၤတံၢ်လံနီၤ အဝဲအကစၢ်ဒၣ်လဲာ်ထံၣ်လီၤတၢ်ဂီၤမး တဲဝဲဒၣ်နီၤ တၢ်တခါအံၤန့ၣ် လီၤတံၢ်လံ တဲဝဲဒၣ် တၢ်ကဘၣ်ဒိအီၤ တၢ်ကဘၣ်တီၢ်အီၤဝံၤမး တၢ်ကတၢၢ်လီၤထံကျါလီၤနီၤ အမိၢ်ဒၣ်ဝဲနာ်က့တဲဝဲဒၣ်ကဲန့ၣ်လံနီၤ ခဲခဲအံၤန့ၣ် လၢညါဟီန့ၣ် အတနာ်ဝဲဘၣ်မ့ၢ်ဧါ ခီဖျိလၢတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်ဒီး လၢနဟီပှၤဒိၣ်ကျိၣ်ဒိၣ်စ့ ပှၤမၤကမၣ်တၢ်ကျါဒီး ဆဲးအီၤ phone နီၤ တဲအီၤအူအနၢ်ပူၤမးမးလီၤဒီး အနၢ်ကလီယဲဒီး အဂၤတမံၤအဝဲသးပှၢ်ဒီး ကဆိကမိၣ်တၢ်လၢအဂ့ၤမ့ၢ်ဧါ အဝဲဒီးပှၤလဲၤဖီၣ်ဟုအီၤ ကဲန့ၣ်ကဲန့ၣ် အသိၣ်လီၤသးလီၤပျၢ်န့ၢ်ပှၤတၢ်ကမၣ် အဝဲဒၣ် 100% နီၤ ပှၤမၤကမၣ်တၢ်ခံဂၤန့ၣ်န့ၣ် တဘျီညါအံၤဒုးတဲဝဲတပျၢ်လၢၤဘၣ်နီၤ ခဲခဲဒုး အဃိသတးန့ၣ် တၢ်ဂ့ၢ်ပိာ်ထွဲထီၣ်သးခံကဲန့ၣ် ခီဖျိလၢပှၤသးပှၢ်မနုၤမတၤ တၢ်ဟ့ၣ်ကူၣ်ဟ့ၣ်ဖးနီၤ တၢ်တဲတၢ်မၤစၢၤဒီးပှၤကမျၢၢ်သ့ၣ်တဖၣ်တၢ်ဃ့ထီၣ် အဲၣ်ဒိးဝဲဒၣ်လၢကဘၣ်ကွဲးကွၢ်ဝဲဒၣ် တဲမိၢ်အကၠိၣ်အသီတဘျီန့ၣ် ခဲခဲန့ၣ် အမိၢ်န့ၣ်တဲလီၤဝဲဒၣ်လၢခီပညီ funeral တၢ်ဆိးသီအလီၢ်န့ၣ်နီၤ လၢကၠိဘါယွၤ Liberty ဖျၢၣ်န့ၣ် တဲလီၤဝဲဒၣ်လံနီၤ ခီပညီ မုၢ်ဟးထီၣ်န့ၣ် တၢ်ကပာ်လီၤဝဲဒၣ်အနီၢ်ကီၢ်န့ၣ် တဲလီၤဝဲဒၣ်လၢဆိးသီ 3 နံၤ ဘျီဒုးမုၢ်ဟးထီၣ်န့ၣ် တၢ်ကပာ်လီၤဝဲဒၣ် တဲမိၢ်ယၤ ဘၣ်ဆၣ်သနာ်က့ခဲန့ၣ် အမိၢ်တဲဝဲဒၣ် တပာ်လီၤဒံးဘၣ်နီၤ ဆိးသီန့ၣ် ဆိးသီပာ်စၢၤလီၤနာ်က့ တပာ်လီၤဝဲဒံးဘၣ်နီၤ ဘၣ်မနုၤဃိတပာ်လီၤဝဲဒံးဘၣ်လဲၣ် ဒ်သိးပတဲတ့ၢ်အသိး အဝဲဒၣ်န့ၣ် ကဘၣ်လဲၤမၤကွၢ်ကဒီးဝဲဒၣ် အကၠိၣ်အသီတဘျီန့ၣ် ခဲကဲအမိၢ်န့ၣ်ဟ့ၣ်လီၤတၢ်ကလုၢ်လံ ဘၣ်မနုၤဃိလဲၣ် ခီၣ်ထံးလံမ့ၢ်ဧါ တဲဝဲဒၣ်ဘၣ်ဃးဒီးတဲမိၢ်တၢ်ဂ့ၢ်န့ၣ် ပှၤတဂၤလၢမ့ၢ်အဲၣ်ဒိးမၤန့ၣ် ဘၣ်ဟဲဃ့ဆိတၢ်ခွဲးတၢ်ယာ်လၢသးအိၣ်မ့ၢ်ဧါ မၤဖဲသးတသ့ဘၣ်အဃိန့ၣ် ပှၤလဲၤ တဲတဲတဲအီၤဒီးတူၢ်လိာ်ဝဲလံ အၢၣ်လီၤဝဲလံအဃိန့ၣ် တဘျီညါအံၤန့ၣ် ထံၣ်ဝဲတၢ်ဂီၤဘျီဒ်န့ၣ် မၢဝဲဒၣ်တၢ်ဆါဟံၣ် မၤကွၢ်ကဒီးဝဲဒၣ် အဖိမုၣ်အကၠိၣ်အသီတဘျီန့ၣ်လီၤ. ဒီးတၢ်မၤကွၢ်န့ၣ် တဘၣ်မ့ၢ်တၢ်ဆါဟံၣ်တဖျၢၣ်လီၢ်လီၢ်ဘၣ်နီၤ, ဘၣ်မ့ၢ်ဝဲဒၣ်တၢ်ဆါဟံၣ်လၢအဂၤနီၤ, တၢ်ဆါဟံၣ်လၢမ့ၢ်ဒိၣ်သၣ်ဒိၣ် ဘျီ private တၢ်ဆါဟံၣ်နီၤ. အဃိန့ၣ် လီၤတံၢ်လံ တၢ်လၢ private တၢ်ဆါဟံၣ်န့ၣ် နကမၤကွၢ်တၢ်ကဲကဲန့ၣ် နလၢာ်က့လီၤကျိၣ်ဒီဒူၣ်နီၤ. အမိၢ်နာ်က့ တဘၣ်သ့ၣ်အစံးဒိၣ်ကဲဘၣ်တဘၢဘၢန့ၣ် မ့ၢ်ဧါ, ဘၣ်ဆၣ်သနာ်က့န့ၣ် ပှၤသူၣ်ဂ့ၤသးဝါအိၣ်တဂၤနီၤ အတကိးဝဲဒၣ်အမံၤဘၣ် အတဲဒၣ်ဒီး စီၤစီၤတ့ၣ်န့ၣ် စီၤစီၤတ့ၣ်တဲဝဲဒၣ်လၢ ဘၣ်ဃးလၢတၢ်လၢာ်ဘူၣ်လၢာ်စ့ၤန့ၣ် အစှၤကတၢၢ်န့ၣ် ယဲၢ်ကလီၢ်န့ၣ်လၢာ်တၢ်တၢ်လီၤနီၤ. ခီပညီ နကကွဲးအီၤပှဲၤဘျီဂ့ၤပှဲၤဘျီဂ့ၤဂ့ၤနီၤ ခီပညီ နအဲၣ်ဒိးကွဲးအီၤပှဲၤဘျီပှဲၤဘျီန့ၣ် ကွဲးအီၤမး ခီပညီ အစှၤကတၢၢ်န့ၣ် ယဲၢ်ကလီၢ်န့ၣ်ကလၢာ်တၢ်တၢ်လီၤ. အဃိန့ၣ် ဘၣ်ဃးလၢတၢ်လၢာ်ဘူၣ်လၢာ်စ့ၤန့ၣ် တလိၣ်ကိၢ်ဘၣ်နီၤ ယဲၢ်ကလီၢ်ဂ့ၤ အါန့ၢ်ယဲၢ်ကလီၢ်ဂ့ၤ ဖဲလဲၣ်ဂ့ၤန့ၣ် သးကဟ့ၣ်လီၤလီၤ. အဃိန့ၣ်န့ၣ် နဆိကမိၣ်သ့ၣ်ဝဲတဲမူတဂၤ ဘၣ်တၢ်အဲၣ်အီၤညါလၢပှၤဒီဒူၣ်ပှၤဒီထၢနီၤ တၢ်ဂ့ၢ်တခါအံၤန့ၣ် တၢ်မ့ၢ်တၢ်တီကဖျါထီၣ်န့ၣ် ပှၤဂုာ်ကျဲးစၢးကိးဂၤဒဲးနီၤ ပှၤတဘၣ်ဃူး ပှၤတဘၣ်ဃးဒ်လဲၣ်န့ၣ် ပှၤဟ့ၣ်လီၤပှၤကျိၣ်ပှၤစ့ ပှၤဟ့ၣ်လီၤပှၤသး ပှၤဟ့ၣ်လီၤတၢ်ဆၢကတီၢ် ပှၤကွၢ်ညါန့ၣ် ပှၤမဲာ်တကွီၤသူ ထီၣ်သူတၢ်သူနီၤ နကွၢ်စီၤစီၤတ့ၣ်ဂ့ၤန့ၣ် တမ့ၢ်အမူအဒါဝဲန့ၣ် အကၢ် ပီၤထီပီၤလီၤဒီးအဝဲထံကျိတဘိန့ၣ် ကၢၢ်ခိၣ်ဟးလူၤကွၢ်ဝဲဒၣ် camera န့ၣ်နီၤ. အဃိသတးန့ၣ် ဂုာ်ကျဲးစၢးပှၤအါဂၤဂုာ်ကျဲးစၢးဖီခိၣ်န့ၣ်နီၤ တဲမိၢ်အမိၢ်န့ၣ် နာ်ဝဲဒၣ်လၢခီပညီဒုး တဲမိၢ်န့ၣ်န့ၣ် ဘၣ်သ့ၣ်သ့ၣ်လၢအဝံအကလၤန့ၣ် ကကတိၤတၢ်နီၤ ကကတိၤတၢ်န့ၣ် ဘၣ်သ့ၣ်သ့ၣ်လၢအဲၣ်ဒိးဝဲလၢတၢ်မ့ၢ်တၢ်တီကဖျါထီၣ်ခီပညီ တၢ်မ့ၢ်တၢ်တီန့ၣ် ဒ်လဲၣ်ဒ်လဲၣ်န့ၣ် ခီပညီအဝဲတဲမိၢ်န့ၣ် အဝံအကလၤကတိၤတၢ်ဒီးပှၤခူပှၤကညီဒ်သိးလၢပှၤအါဂၤဂုာ်ကျဲးစၢးခဲခဲအံၤလၢကဒိးန့ၢ်ဘၣ်က့ၤတၢ်မ့ၢ်တၢ်တီဒီးကမၤကွၢ်ဝဲဒၣ်အ body သီတဘျီန့ၣ်လီၤ. ခီပညီနကမၤကွၢ်ပှဲၤဘျီလဲၣ် ပှဲၤဘျီလဲၣ်န့ၣ် အဝဲဒၣ် နမၤကွၢ်သ့လီၤနီၤ နစ့မ့ၢ်အိၣ်န့ၣ် အဲၣ်ဒိးတဲဝဲန့ၣ် အဃိန့ၣ် လဲၤမၤကွၢ်တၢ်ဆါဟံၣ်တဖျၢၣ်ခံဖျၢၣ် မ့ၢ်တဖျါန့ၣ် မၤကွၢ်အဲၣ်ဒိးမၤန့ၣ်သ့န့ၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်ဘၣ်ဃးဒီးတဲမိၢ်အတၢ်မၤကွၢ်ဒီးအသီတဘျီန့ၣ် ဒီးဖဲဖဲန့ၣ် တၢ်ဆါဟံၣ်တဲဝဲဒၣ် အဃိန့ၣ် ပတဲဘၣ်ဝဲဒၣ်နီၤ ပှၤလၢအသးအိၣ်မၤစၢၤဒၣ်န့ၣ် အဝဲဒၣ်အိၣ်လံနီၤ ကွၢ်ကလုာ်တၢ်ပှဲၤတဘၣ်တၢ်နီတမံၤဘၣ် တဲဝဲဒၣ် တအဲၣ်ဒိးကိးအမံၤဘၣ်မး. အဃိသတးန့ၣ် ဘၣ်ဃးလၢခီပညီခဲခဲန့ၣ် တၢ်ဆါဟံၣ်လၢပှၤကကၠီၤအီၤ ကၠီၤထီၣ်ကၠီၤလီၤအီၤ ဒီးပှၤကဘၣ်ပာ်အီၤတၢ်လီၢ်န့ၣ် ကဘၣ်မ့ၢ်ဝဲဒၣ် ရေခဲသေတ္တာ ယါ. အဃိသတးန့ၣ် တဲဝဲဒၣ်အဝဲ တၢ်ဆါဟံၣ်အိၣ်တဖျၢၣ်လၢအဝဲသ့ၣ်ကတူၢ်လိာ်ပာ်ဃာ်ဝဲဒၣ်တဲမိၢ်အကၠိၣ်မးနီၤ တလိၣ်ဟ့ၣ်စ့နီတဘးဘၣ်တဲဝဲဒၣ်. ဘၣ်မနုၤဃိလဲၣ် တၢ်ကကွဲးဝဲဒၣ်ခဲခဲအံၤန့ၣ် ထါနါဒ့ဆါနီၤ အဝဲပှၤတဲဝဲဒၣ်လၢခီပညီကတံာ်တာ်ဝဲဒၣ်အသီ 30 အဃိန့ၣ် တဲမိၢ်န့ၣ် အဝဲဒၣ်အကစၢ်သံလံနာ်က့အကၠိၣ်န့ၣ် တၢ်ကမၤကွၢ်န့ၣ် တၢ်ကဆဲးမၤဒံးအီၤအဆိမဲာ်ညါအသီ 30 န့ၣ်လီၤ. သီ 30 တၢ်ကမၤကွၢ်မ့ၢ် တလီၤတံၢ်ဘၣ်န့ၣ် မၤတသီတဘျီ တလီၤတံၢ်ဘၣ်သီတဘျီ နကဟးကၠိဝဲဒၣ်က့အခီအဖံးအညၣ်သ့ၣ်တၢ်လီၢ်ဖဲန့ၣ် ကွၢ်လၢနအဲၣ်ဒိးမၤပှဲၤဖိဖျၢၣ်လဲၣ် နမၤကသ့န့ၣ် ဟံးဝဲဒၣ်တၢ်ဆၢကတီၢ်အသီ 30 လၢတၢ်ကမၤကွၢ်ကဒီးအသီတဘျီန့ၣ်လီၤ. ဒီပုၢ်ဝဲၢ်နီၤ အဃိသတးန့ၣ် ပကအိၣ်ခိးကနၣ်ဒီးလၢတၢ်ကစီၣ်မ့ၢ် update သးကဲလဲၣ်နီၤ. အဃိန့ၣ် ပှၤအါဂၤဂုာ်ကျဲးစၢးတၢ်မ့ၢ်တၢ်တီနီၤ ပလံၤတဖုအမဲာ်သၣ်ညးလံနီၤ အဝဲဒၣ်မဲာ်သၣ်ညးလီၤတံၢ်လံ အဝဲလဲၤပာ်လဲၤမၤ ပှၤလဲၤမၤကဒီးလၢပလံၤတၢ်ဆါဟံၣ် ပဒိၣ်တၢ်ဆါဟံၣ်အဃိန့ၣ် ပနာ်အီၤတဘူၣ်ဘၣ်. အဃိန့ၣ် ခဲခဲန့ၣ် တၢ်ဃ့ထီၣ်ဝဲလၢတၢ်ဆါဟံၣ်လၢအမံၤဒိၣ် တၢ်ဆါဟံၣ်လၢ အဝဲ private တၢ်ဆါဟံၣ်နီၤ စ့မ့ၢ်လၢဘၣ်ဆၣ်သနာ်က့န့ၣ် တဘၣ်မ့ၢ်ဘၣ်ပှၤတူၢ်လိာ်တၢ် ပှၤတူၢ်လိာ်တၢ်န့ၣ် ဖိအိၣ်လီၤတံၢ်လံနီၤ. တဲမိၢ်န့ၣ် အခီၣ်ထံးခါန့ၣ် အသးဘၣ်ဒိညါနီၤ အဝဲဒၣ် လၢအထံၣ်လီၤဝဲဒၣ်အဖိမုၣ်အဂီၢ်န့ၣ် ဘၣ်ဆၣ်သနာ်က့လၢ funeral နီၤ တၢ်လဲၤဝဲဒၣ်တတၢတနံၤန့ၣ် ပှၤလၢအအိၣ်လၢချံပူၤသ့ၣ်တဖၣ်န့ၣ် လဲၤကိးဂၤဒဲးလီၤနီၤ. လဲၤကိးဂၤဒဲးလီၤ အဝဲဒၣ်ကတံာ်န့ၣ် အဝဲလဲၤနီၤ လဲၤကၠီၤဝဲဒၣ်ဒီးဖီလီၤ ကွဲးလီၤစ့ၢ်ကီးဝဲဒၣ်ဒီးလံာ်ဖိတက့ၢ် တဲဝဲဒၣ်လၢ ခီပညီနီၤ နၤဒီးယၤန့ၣ် ခီပညီ နၤဒီးယၤန့ၣ် အဝဲဒၣ်မ့ၢ်တံၤသကိးလၢအဂ့ၤအါန့ၢ်အန့ၣ်မ့ၢ်ဝဲဒၣ် family နီၤ ခီပညီ လၢတၢ်ဘၣ်ကီဘၣ်ခဲန့ၣ် ပမၤစၢၤလီၤပသးမနုၤမတၤနီၤ ဟဲလၢအဝဲဒၣ်ကတံာ်ဒီး ကွဲးလီၤဝဲဒၣ်ကဲကဲန့ၣ် ဝဲကၠီၤဝဲဒီးဖီဝါဝါနီၤ သုကထံၣ်ဘၣ်ဝဲဒၣ်လၢတဲမိၢ်အ funeral န့ၣ်နီၤ လီၤဘီလီၤမုၢ်ညါနီၤ အသးလီၤဂာ်က့ၤလၢပှၤဖျီပှၤသးဟီနီၤ. ညီနုၢ်န့ၣ် တၢ်လၢပှၤသံန့ၣ် ပှၤဘၣ်ကၤတၢ်သူနီၤ တၢ်သးအုးမ့ၢ်ဧါ. ဘၣ်ဆၣ်သနာ်က့န့ၣ် ပှၤတဲဝဲဒၣ်လၢတဲမိၢ်န့ၣ် တၢ်ကဆှၢက့ၤအီၤဒ်သိး angel မူခိၣ်ကလူးမုၣ်တဂၤအသိးနီၤ ကလူးမုၣ်တဂၤအသိးန့ၣ် ပှၤမၤနၢ်တၢ်လၢအဝါခဲလၢာ်လီၤ ပှၤ decoration န့ၣ် very fresh, very bright လီၤနီၤ. ပှၤလၢအလဲၤတၢ်သံ တၢ် funeral တဘျီညါန့ၣ် ကဘၣ်စံးကွၢ်ဝဲဒၣ် test နီၤ အဝဲဒၣ် မ့ၢ်ဝဲ COVID-19 test ဘျီန့ၣ် ကဘၣ် register စ့ၢ်ကီးမံၤနီၤ နအိၣ်မိၣ်သးလဲၤလဲၤတသ့ဘၣ်နီၤ. ဘျီဒီးအဝဲဒၣ်ပှၤအိၣ်ခိးဒၣ်ဒီး semi security ကကန့ၣ် ပှၤဆဲးကွၢ်ဝဲသးတဆီတဆီနီၤ ပှၤလဲၤဝဲနုာ်လီၤ လီၤဘီလီၤမုၢ် သုထံၣ်ဘၣ်လံလၢတၢ်ဂီၤမူပူၤန့ၣ်နီၤ အဝဲဒၣ် ဖျါဂ့ၤမး အဝဲဒၣ်မၤသးဒ်သိးလၢပှၤဖျီဝဲသးလီၤ ပှၤကညီကၤထဲတၢ်ဝါလီၤနီၤ. နတထံၣ် တထံၣ်ကြီကြီဘၣ်နီၤ ယတထံၣ်ဘၣ်နီၢ်ကစၢ်နီတဘျီဘၣ် ယဲပှၤသံ ပှၤလဲၤကၤတၢ်ဝါန့ၣ် ယတထံၣ်ဘၣ်နီၢ်ကစၢ်ဘၣ်နီၤ ယထံၣ်ဘၣ်ခဲခဲအံၤလီၤ. အဝဲအါတက့ၢ်ပှၤသံပှၤကၤတၢ်သူ အဝဲသံန့ၣ် ပှၤကၤနၤတၢ်ဝါ ဖီထဲအဝါ ပှၤ decoration ထဲအဝါနီၤ အဝါနီၤ ဖဲဖဲန့ၣ် ပှၤလၢအမၤကမၣ်တၢ်ဒ်သိးလၢပတဲန့ၣ်မးလၢပှၤအိၣ်လၢချံပူၤသ့ၣ်တဖၣ်န့ၣ် ကတံာ်နီၤ manager လဲၤ ဘျီဒုးခူပီခူရီဘိးခူကၠီလဲၤနီၤ ပှၤပိာ်ခွါသၢဂၤန့ၣ် လဲၤသၢဂၤလၢာ်လီၤနီၤ အပာ်အမဲာ်ဖးဘၣ်ညါနီၤ ဘျီဒုးန့ၣ် အဝဲဒၣ် တတၢတနံၤန့ၣ် စဲန့ၣ်တလဲၤဘၣ်နီၤ လၢလီၢ်ခံတနံၤမးစဲလဲၤနီၤ အဝဲသ့ၣ်လဲၤန့ၣ်က့လဲၤတကၠိၢ်ဖိတကၠိၢ်ဖိလီၤနီၤ. ခဲခဲအံၤန့ၣ် အဝဲဒၣ်ခူရီဘိးခူကၠီခူပီန့ၣ် သ့ၣ်ညါဝဲဒၣ်လၢ တဲမိၢ်အမိၢ်န့ၣ် အသးဆီတလဲလံယၤ အဃိန့ၣ် တဲဝဲဒၣ်သးသ့ၣ်ညါမး တၢ်ကကဲထီၣ်သးကဲကဲန့ၣ် နာ်က့န့ၣ် ပှၤတဲအီၤမ့ၢ်နဖုးဘၣ်နသး နသးဒ့ဒီဧါ ခီဖျိလၢခဲခဲအံၤန့ၣ် အဝဲ case န့ၣ် တၢ်ကဂဲၤပျုၢ်ဂဲၤဆှးဒိၣ်ထီၣ်နီၤ ဘၣ်မနုၤဃိလဲၣ် evidence ပှၤထၢန့ၢ်အိၣ်ဒီဒူၣ်လံမ့ၢ်ဧါ တဲဝဲဒၣ် သးတပျံၤဘၣ်မး ဘၣ်မနုၤဃိလဲၣ် တၢ်သးဝဲသးနး သးတဲလၢခီပညီ accident လီၤမး ပှၤကစံးနာ်က့ သးပှဲၤထံၣ်ပှဲၤဘျီအဘျီလၢကယၤနာ်က့န့ၣ် သးကတဲတၢ်ကတိၤတထံၣ်လၢလီၤလၢ accident လီၤမး သးနာ်လၢ accident လီၤမး အဃိန့ၣ် ပှၤကမၤကဲလဲၣ်ကဲလဲၣ်နာ်က့န့ၣ် တၢ်တပျံၤဘၣ်မၢ်နီၤ, ခူပီတဲဝဲဒၣ်မၢ် တဲဝဲဒၣ်န့ၣ် တၢ်တပျံၤဘၣ်နီၤ. အဃိန့ၣ် တၢ်မ့ၢ်တၢ်တီန့ၣ် ကဖျါထီၣ်တၢ်မုၢ်တနံၤလီၤ တလိၣ်ကိၢ်ဘၣ် တဲဝဲဒၣ်ဒ်န့ၣ် ခီပညီ တၢ်ဝဲန့ၣ်မ့ၢ် accident လီၤမၢ်နီၤ, အါန့ၢ်န့ၣ် accident အိၣ်ဘၣ်အဃိန့ၣ် ကွၢ်လၢအဝဲသ့ၣ်ကမၤတၢ်ဝဲ သးဝဲန့ၣ်က့လၢတၢ်ကျိၤတၢ်ကျဲ သးပီၢ်ရီအိၣ်စ့ၢ်ကီးဒီး သးကမၤ သးကဒုးစ့ၢ်ကီးလီၤမၢ်နီၤ. ဘၣ်ဃးဒီးကျိၣ်စ့လၢသးကကွၢ်ထွဲက့ၤဝဲဒၣ်တဲမိၢ်အမိၢ်သ့ၣ် အမိၢ်စ့တရၢန့ၣ်ဟီန့ၣ် ခီပညီ အဝဲဒၣ်မုၢ်ဂၤဟံးမ့ၢ်ဂ့ၤ တဟံးမ့ၢ်ဂ့ၤန့ၣ် အဝဲဒၣ်ကွၢ်လၢ်လၢ်ကစၢ်လီၤ. နာ်က့သးဝဲန့ၣ် တၢ်မူသးဒါအိၣ်လၢတၢ်မ့ၢ်ဘၣ်ကွၢ်ထွဲန့ၣ် သးကကွၢ်ထွဲလီၤမၢ် သးကတီၤသးသးလီၤမၢ်နီၤ. အဃိန့ၣ် အဝဲဒၣ်ပှၤမၤကမၣ်တၢ်ဖိလၢချံပူၤဒၣ်လဲာ်န့ၣ် အလဲၤဝဲဒၣ်လၢတဲမိၢ် funeral နီၤ လီၤလဲၤတဲဝဲဒၣ်လၢ ကွၢ်လၢပှၤကမၤတၢ်ဝဲ ပှၤကတဲတၢ်ဝဲမ့ၢ်ဧါ, ဘၣ်ဆၣ်သနာ်က့န့ၣ် သးဝဲသးတဲလၢ accident န့ၣ် accident လီၤမၢ်နီၤ, တမ့ၢ်တၢ်မၤသံတၢ်မၤဆါနီတမံၤဘၣ်နီၤ. တၢ်တဘၢၣ်ဘၢၣ်လံန့ၣ် အဝဲသ့ၣ်န့ၣ် လၢကမျၢၢ်မဲာ်ညါန့ၣ် တဲဝဲကဲန့ၣ်ဘူးဒံးနီၤ, ပှၤကွၢ်ဆါမဲာ်လၢတလိၣ်န့ၣ်တဲလၢၤဘၣ်. ခဲခဲအံၤန့ၣ် အခီၣ်ထံးဂၤ ပှၤကွၢ်ဆါမဲာ်ဃုာ်ဒီး အဝဲမုၢ်ဂၤန့ၣ် မုၢ်ဂၤသးဆီတလဲန့ၣ် ပှၤအါဂၤန့ၣ် သးခုထီၣ်က့ၤ. အဃိသတးန့ၣ် ပကကွၢ်ဒီးမ့ၢ်တၢ်ကစီၣ်မ့ၢ် update သးဘၣ်ဃးတၢ်ဂ့ၢ်တခါအံၤ ကမၤဒ်လဲၣ်မ့ၢ်ဧါ. အဝဲဒၣ်ပှၤဆူးသီဝဲဒၣ်တဲမိၢ်န့ၣ်ခံသီလံနီၤ, စဲန့ၣ် ဟဲပၢၢ်ထီၣ်လၢခံသီတသီလီၤနီၤ. ပှၤတရၢန့ၣ် အိၣ်တယံာ်ဘၣ် အိၣ်တကၠိၢ်ဖိတက့ၢ်လီၤနီၤ. ခူပီခူရီဘၢၣ်ခူကၠီၣ်န့ၣ် ဟဲစ့ၢ်ကီးနီၤ, ဟဲဘါလီၤဝဲဒၣ်တဲမိၢ်အမိၢ် ဟဲဖီၣ်ဟုဝဲ ဟဲတဲဒၣ်ဒီးဝဲ ဟဲကဟုကယာ် ဟဲဂ့ၢ်ဘၣ်မၢ်ခီပညီနၤ, တဲဝဲဒၣ်လၢ accident ကဲထီၣ်သးက့ဃိန့ၣ် သးတမုာ်ဘၣ်က့က့မၢ်နီၤ. တဲဝဲထံၣ်လီၤနီၤဒီးပှၤမိၢ်ဒီးသ့ၣ်ညါတၢ်လံဒီး ပှၤထံၣ်လီၤပှၤဖိအဂီၢ်ဒၣ် တၢ်တခါအံၤဒၣ် နဆိကမိၣ်က accident accident ဒၣ် ပှၤနလဲၤကးပှၤဖိသးမးဒၣ်ကျၢၤဒံးနီၤ. အဃိန့ၣ် တလိၣ်ကးလၢပှၤသးပှၢ်ဘၣ်အဃိန့ၣ် ပှၤသးပှၢ်အါဂၤ အဝဲဒၣ် ပကတဲလဲၣ် ပီၢ်ရီသ့ၣ်တဖၣ်န့ၣ်မၢ်နီၤ, ပီၢ်ရီသ့ၣ်တဖၣ်န့ၣ် အဂၤတစှၤဘၣ်နီၤ. ပီၢ်ရီသ့ၣ်တဖၣ်န့ၣ် မ့ၢ်တဃ့က့နီတဘၣ်ဘၣ်နီၤ. တၢ်လၢပီၢ်ရီန့ၣ် နကမၤ case ခါခါန့ၣ် နဘၣ်လဲၤငါအီၤအပှ့ၤဒိၣ်ရၣ်နီၤ. ဘၣ်ဆၣ်သနာ်က့တဲမိၢ်အတၢ်ဂ့ၢ်တခါအံၤန့ၣ် ခီဖျိလၢတၢ်တရှဲဘၣ် တၢ်တနာ်ဝဲဒၣ်လၢမ့ၢ် accident ဘၣ်အဃိန့ၣ် ပီၢ်ရီသ့ၣ်တဖၣ်န့ၣ် ဟူးထီၣ်ဂဲၤထီၣ်ဒီဒူၣ်ဒီထၢနီၤ, တဃ့က့နီတဘၣ်ဘၣ်နီၤ. ပီၢ်ရီနဘၣ်လဲၤငါအီၤနီၤ. ခဲကဲအံၤန့ၣ် အဝဲတလိၣ်ငါအီၤဘၣ်နီၤ. အကစၢ်မိၣ်သးဟဲမၤစၢၤ ဟဲမၤစၢၤဝဲဒၣ်တၢ်မ့ၢ်တၢ်တီကဖျါတၢ်အံၤဒီဒူၣ်နီၤ. အဝဲဒၣ် ပှၤခိၣ်ပှၤနၢ်တဘျုးဂၤနီၤ, လၢအကျါန့ၣ်အိၣ်ဒီးအဝဲဒၣ် ပှၤမၤတၢ်လၢပီၢ်ရီလီၢ်လံၤ ဖးယံာ်လံနီၤ, အနံၣ်အိၣ် 80 ဘျဲၣ်လံဖုဂၤန့ၣ် တဲလီၤစ့ၢ်ကီးဝဲဒၣ်လၢခီပညီ အတဲဝဲဒၣ်လၢ မနုၤလဲၣ် မုၢ်ဂၤဂၤန့ၣ်မၢ်နီၤ, တုၤချုးလၢအသးဆီတလဲဘၣ်န့ၣ် မုၢ်ဂၤတဲဝဲ ခီပညီအတဲဝဲတဲမိၢ်အမိၢ်န့ၣ်မၢ် တဲဝဲဒၣ်လၢ နဖိမုၣ်အတၢ်ဂ့ၢ်တခါန့ၣ် ယကွၢ်လီၤန့ၣ် ယသ့ၣ်ညါလံမၢ် တမ့ၢ် accident ဘၣ်နီၤ. အခီန့ၣ် တၢ်အံၤန့ၣ်မ့ၢ်ဝဲဒၣ်တၢ်မၤသံအီၤလိၤလိၤလီၤနီၤ. ဘၣ်မနုၤဃိလဲၣ် အဝဲန့ၣ်ကဲဝဲဒၣ် ပီၢ်ရီအမၤဝဲဒၣ်ဘၣ်ဃး case တူန့ၣ် အိၣ်ဝဲဒၣ်နံၣ် 40 ဘျဲၣ် အ experience နံၣ် 40 ဘျဲၣ်မၢ်, ခဲကဲအကစၢ်အိၣ်အနံၣ် 80 ဘျဲၣ်လံ နဆိကမိၣ်ကွၢ်မၢ်. အဃိန့ၣ် တဲဝဲဒၣ် နမ့ၢ်အဲၣ်ဒိးလၢယမၤစၢၤနၤန့ၣ် ဟ့ၣ်လီၤယၤတပီၤလီၤ တဲဝဲဒၣ်. တလိၣ်နဖုန့ၢ်ယၤကါသိဘၣ်, တလိၣ်နဒုးအီၣ်ယၤမ့ၤဘၣ်, တလိၣ်တၢ်နီတမံၤဘၣ်နီၤ, ဟ့ၣ်လီၤယၤက့တပီၤလီၤန့ၣ်ဘၣ်လီၤနီၤ. အဃိန့ၣ်န့ၣ် အဝဲဒၣ်လီၤစ့ၣ်ငွေစားယနီၤ. အဃိန့ၣ် နဖိမုၣ်တၢ်ဂ့ၢ်တခါအံၤန့ၣ် တမ့ၢ်ဝဲဒၣ် accident ဘၣ်နီၤ, ယကွၢ်လီၤန့ၣ် ယသ့ၣ်ညါတဘျီဃီလီၤ. နမ့ၢ်မၢယမၤစၢၤနၤ ဟ့ၣ်ယၤက့တပီၤဘၣ်လံနီၤ, အဝဲ 100 ဘၣ်လီၤမၢ်နီၤ တပီၤလီၤ. အဃိန့ၣ် မ့ၢ်တၢ်လၢလီၤစ့ၣ်ငွေစားနီၤ, ပှၤအါဂၤန့ၣ် ဟဲဟ့ၣ်လီၤအသးအဃိန့ၣ် ခဲကဲန့ၣ် ပသးခုလၢအမိၢ်န့ၣ်ဆီတလဲအသးနီၤ, အဝဲဒၣ်က့ၤပိာ်က့ၤကျဲတဘိဃီဒီး ပလံၤ ပလံၤဝဲလဲၣ် sorry ပီၢ်ရီလၢအဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်န့ၣ်နီၤ, ခဲကဲန့ၣ် အဝဲက့ၤဘၣ်လီၤက့ၤအသးဒီး အဝဲဒၣ် ထနၣ်တၢ်မလံနီၤ, လၢခီၣ်ထံးန့ၣ် ဘၣ်လီၤသး ကွၢ်ဝဲတမုာ်နီတစဲးဘၣ်, ခဲကဲန့ၣ် ဘၣ်လီၤသးလံနီၤ. အဃိန့ၣ် အဝဲဒၣ်ကွၢ်လၢပှၤအါဂၤဟ့ၣ်ဂံၢ်ဘါအဃိဒီး ဟ့ၣ်ဂံၢ်ဘါဒီးဟ့ၣ်ကူၣ်ဟ့ၣ်ဖးဖီခိၣ်န့ၣ် ဒီးအဝဲ စးထီၣ်မၤလံနီၤ, ပသူၣ်ပိၢ်သးဝးဒိၣ်မးလၢမ့ၢ်တၢ်စၢၤန့ၣ် ကဟဲဖျါထီၣ်ကဲလဲၣ်. ဖဲဖဲန့ၣ်န့ၣ် အမိၢ်အဝဲဒၣ်မုၢ်ဂၤဂၤန့ၣ် အပီၢ်ရီန့ၣ် အဝဲဒၣ်လဲၤဆှၢဃီၤဒီးဝဲဒၣ်လံာ်လဲၢ်သ့ၣ်တဖၣ်လၢတၢ်ဆါဟံၣ်ဝံၤလံနီၤ, တၢ်ကမၤကွၢ်ကွဲးကွၢ်ဝဲဒၣ် တဲမိၢ်အသီတဘျီန့ၣ်လီၤ. ဖဲန့ၣ်တၢ်ဃ့ဝဲဒၣ် ခူမီၤဖီထံၣ်ဂၤန့ၣ် လၢအဝဲဒၣ်ကမၤစၢၤအီၤလၢ တၢ်ကွဲးတၢ်ကးတဘျီညါစ့ၢ်ကီးဒီး အဝဲသ့ၣ် အဝဲအၢၣ်လီၤဝဲဒၣ်လၢကမၤစၢၤကဲလီၤနီၤ. အဃိန့ၣ် ကမၤဝဲဒၣ် ပကနၢ်ဟူဘၣ်တၢ်ဆၢထီၣ်ယလဲၣ် နကတံာ်တာ်အသီ 30 ညါနီၤ, တဲဝဲဒၣ် တၢ်တမံၤပံၤဂ့ၤန့ၣ်ဒီး နကသ့ၣ်ညါဘၣ်က့ၤန့ၣ်နီၤ. အဃိန့ၣ် အက့အခီအဘ့ၣ်အကုသ့ၣ်တဖၣ်န့ၣ် တၢ်ကမၤကွၢ်တၢ်ကဆှီတဆီတဆီအဃိန့ၣ်ဒီး ကတံာ်တာ်ဒ်န့ၣ်လီၤနီၤ. ဒီပုၢ်ဝဲၢ်နီၤ တၢ်ကစီၣ် update သးတဲဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဝဲဒၣ်စ့ၢ်ကီးလၢယတဲန့ၣ်လီၤ, တဲမိၢ် အမိၢ်စ့ၢ်ကီးတဲဝဲဒၣ် သးဖိမုၣ်အ funeral န့ၣ် သးတဆိကမိၣ်လၢကလီၤဘီလီၤမုၢ် ဒိၣ်ဒိၣ်ထီထီဘၢဘၢဘၣ်မး. အဃိန့ၣ် သးသ့ၣ်ညါဝဲဒၣ်လၢ တဲမိၢ်န့ၣ် ဘၣ်တၢ်အဲၣ်အီၤလၢပှၤကိးဂၤနီၤ, ဘၣ်တၢ်အဲၣ်အီၤလၢသမူသကိးဒိၣ်မးနီၤ. အဃိသတးန့ၣ်နီၤ ဖီသ့ၣ်တဖၣ်န့ၣ် တနီၤနီၤဒီးတၢ်လဲၤပှ့ၤအီၤလၢကီၢ်ချၢနီၤ, ကီၢ်ချၢလၢအဘူးသ့ၣ်တဖၣ်န့ၣ်မးနီၤ. ဘၣ်ဒီးအဝဲတဲမိၢ်အ fan နီၤ, အပရံသးသ့ၣ်တဖၣ်န့ၣ် အိၣ်လၢ Malaysia အိၣ်လၢ Singapore န့ၣ် ဟဲဆှၢဃီၤန့ၢ်ဝဲဒၣ်ဖီသ့ၣ်တဖၣ်သ့ၣ်န့ၣ် ဟဲပာ်လီၤန့ၢ်ဝဲဒၣ်ဖဲ funeral န့ၣ်နီၤ. နဆိကမိၣ်စ့ၢ်ကီး ဘၣ်တၢ်အဲၣ်အီၤလၢဟီၣ်ခိၣ်ချၢဒီဖျၢၣ် ဝဲပတအိၣ်ဘူးဘၣ်, ပမ့ၢ်အိၣ်ဘူး ပကလဲၤပာ်လီၤန့ၢ်အီၤက့ၤဖီနီၤ. အဃိန့ၣ် ပအိၣ်ယံၤတပျၢ်ကဲး. အဃိန့ၣ် တဲမိၢ်န့ၣ် အဝဲဒၣ်မ့ၢ်ပှၤလၢအဂ့ၤလီၤနီၤ. အဃိသတးန့ၣ် ဒီပုၢ်ဝဲၢ် တၢ်ကစီၣ် update သးကဲန့ၣ်လီၤ. ခဲန့ၣ် အမိၢ်သးဆီတလဲလံနီၤ. ပအဲၣ်ဒိးသ့ၣ်ညါတၢ်ဆၢထီၣ်ကဲလဲၣ်ဒီး ပဆၢမုၢ်လၢ်လၢ တၢ်မ့ၢ်တၢ်တီန့ၣ် ကဖျါထီၣ်လီၤ. ပှၤအါဂၤဂုာ်ကျဲးစၢးဝဲဒၣ်နီၤ. အဝဲဒၣ်စတဲဘၣ်လီၤ ပီၢ်ရီသ့ၣ်တဖၣ်န့ၣ် တလိၣ်လၢဘၣ်ငါဘၣ်နီၤ. အဝဲသ့ၣ်န့ၣ် အိၣ်ကတီၤဘၣ်သးလီၤ မ့ၢ်လိၣ်န့ၣ် ကိးလီၤနီၤ. အဃိသတးန့ၣ် အဝဲဒၣ်စီၤစီၤတ့ၣ်, စီၤစီၤတ့ၣ်လၢတဂၤဃီ အဝဲဟးလူၤကွၢ်ဝဲဒၣ် camera လၢထံကျိကၢၢ်ခိၣ်ဂၤန့ၣ်ဧါ. အဝဲကွၢ်လီၤဒီး အလဲၤထံၣ်ဝဲဒၣ် camera အိၣ်တခါလၢအကဲပဒိၣ်တၢ်သူၣ်ထီၣ်လၢအဘၣ်ဃးဒီး electric လီၢ်မ့ၣ်အူအဝဲၤလီၢ်န့ၣ်မးနီၤ. အလဲၤဃ့ကွၢ်ဝဲဒၣ် camera ပှၤတဒုးကွၢ်အီၤဘၣ်ဖဲန့ၣ် camera အိၣ်ဝဲဒၣ်အဖျၢၣ် 20 ဘျဲၣ်ဧါ တဲဝဲဒၣ်. camera သ့ၣ်ခါန့ၣ် အဝဲဘူးဒိၣ်မးဒီးချံလ့ၣ်လိၤမးနီၤ. ဘၣ်ဆၣ်သနာ်က့န့ၣ် တၢ်တဟ့ၣ်ကွၢ်အီၤဘၣ်လီၤ. အတဲဝဲဒၣ် ပှၤဝဲဒၣ်ပှၤတဲအီၤလၢခီပညီ တၢ် camera video CCTV record ဖျါန့ၣ် ဟ့ၣ်လီၤလၢပလံးဝံၤကၠီလံနီၤ. မ်န့ၣ်ဒီးတၢ်တဲသ့ဝဲလဲၣ် နဟ့ၣ်လီၤထဲပလံးနီၤ. ခီပညီအဝဲလဲၤကွဲးထီၣ်ဝဲဒၣ်လံာ်လၢတၢ်ဖီခိၣ် ခီပညီမ့ၢ်ပှၤဟ့ၣ်လီၤတၢ်ကလုၢ်လၢဘၣ်ဟ့ၣ်လီၤ video camera ခါန့ၣ်မးနီၤ. အဝဲဒၣ် record ခါန့ၣ် နမ့ၢ်တဟ့ၣ်လီၤဘၣ်န့ၣ် ခီပညီ နမ့ၢ်တန့ၢ်ဘၣ် record ဘၣ်န့ၣ် ခီပညီ နလဲၤထီၣ်ဝဲဒၣ်လၢကွီၢ်ဟဲကအု အဝဲဒၣ်ပီၢ်ရီနကတဲတၢ် နတဲတၢ်ပၢဝဲလဲၣ် ခီပညီ နထံၣ်ဘၣ်တၢ်တဂၤ နတထံၣ်ဘၣ်တၢ်တဂၤ ကကဲထီၣ်တၢ်ကီတၢ်ခဲလၢကအုလၢ တၢ်ဆၢတဲာ်ဝဲဒၣ်တၢ်မူးတၢ်ရၢ်ကအုမး. အဃိန့ၣ်န့ၣ် ပကကွၢ်ဒီးမ့ၢ်ပှၤကဟ့ၣ်အီၤ ပှၤကဟ့ၣ်အီၤ အဝဲ CCTV န့ၣ် အဝဲပှၤမ့ၢ်ဟ့ၣ်အီၤဘျီဒ်န့ၣ် ယဆိကမိၣ်အဝဲကတဲလီၤဝဲကဒီးလီၤနီၤ. အဃိန့ၣ် အိၣ်ဒံးအသီ 30 ဒံး ပခိးကနၣ်ဒီးဝဲ ဘၣ်ဃးဒီးတဲမိၢ်အတၢ်ဂ့ၢ် update သးခါန့ၣ်နီၤ. မ့ၢ်တၢ်လၢအလီၤဆှၣ်တစဲး အလီၤကိညၢ်စဲး ပသးမုာ်ထီၣ်က့ၤနီၤ. ပှၤအါဂၤဃ့ထီၣ်ဝဲ ပှၤအါဂၤတဲထီၣ်ဝဲဖီခိၣ်န့ၣ် အဝဲဒၣ်ပဒိးန့ၢ်ဘၣ်လံနီၤ. ပဒိးန့ၢ်ဘၣ်လၢပကလဲၤမၤကွၢ်ဝဲဒၣ် တၢ်မ့ၢ်တၢ်တီအသီတဆီတဆီန့ၣ်လီၤ ဒီးဝဲ. အဃိန့ၣ် ဆိကမိၣ်ကအိၣ်ပှဲၤန့ၣ်လီၤ. တနံၤညါအံၤ update နီၤ. အဃိန့ၣ် ပကထံၣ်လိာ်သးလီၢ်ခံတဘျီ တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲးန့ၣ်လီၤ.